အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk နီၤ. တနံၤအံၤနီၤ မ့ၢ်ဝဲဒၣ်လါ July 18 သီ 2023 အနံၤ ဟါလီၤခီ8 နၣ်ရံၣ် ပကထံၣ်လိာ်သး ပကထံၣ်ဘၣ်ထံဖိတၢ်ကစီၣ်လၢတနံၤညါသ့ၣ်တဖၣ်န့ၣ် ဒီး original တၢ်ကစီၣ် link န့ၣ် ကအိၣ်ဒၣ်ဖဲတၢ်အိၣ်မူတဘိအဖီလာ်န့ၣ် လဲၤကွၢ်ဝဲဒၣ်သ့ comment မ့ၢ်အိၣ်ပကဟဲဖးသကိးဝဲဒၣ်လီၢ်ခံကတၢၢ်နီၤ. ဒီးပကဒုးညါလိာ်သးတၢ်အိၣ်မူဒ်ညီနုၢ်အသိး တနံၤညါအံၤတၢ်ကစီၣ်အဝဲ update သး တဘျုးထံၣ်ညါနီၤ တၢ်ကစီၣ်လၢအသီအိၣ်ဝဲဒၣ်တခါခံခါစ့ၢ်ကီး နာ်က့ဒီး ဒ်လဲၣ်ဒ်လဲၣ်ဒီး ပကစးထီၣ်တဲဆိန့ၢ်လိာ်သးဘၣ်ဃးဒီးတၢ်ဂ့ၢ်တၢ်ကျိၤလၢဘၣ်ဃးဒီး Russia Ukraine တၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒ်သိးလၢမဟါကန့ၣ် ဒီပုၢ်ဝဲၢ် ဖဲယဟဲန့ၣ် ပကတဲလီၢ်ခံကဲ ယလဲၤဃုတၢ်ဂ့ၢ်တၢ်ကျိၤလၢ ဘၣ်ဃးဒီးတၢ်ဒုးတၢ်ဂ့ၢ်ဖဲအံၤ ဖဲမဟါကအုတနံၤန့ၣ် လါ July 17 သီန့ၣ် Ukraine လဲၤမၤပိၢ်ထီၣ်ဝဲဒၣ် Russia တိၤလၢပကိးဝဲဒၣ် အဝဲဒၣ် Kursk မ့ၢ်နီၤ Kursk အဝဲတိၤတဘိလၢလဲၤဝဲဒၣ်ဆူ Crimea န့ၣ် သူဝဲဒၣ် drone မ့ၢ်ဝဲဒၣ် ပကတဲလဲၣ် drone လၢအကဲဝဲဒၣ်ကဘီ ကဘီဘၣ်ဆၣ်သနာ်က့လၢဒ်သိး drone လၢအဝဲဒၣ်ပှၤတလိၣ်နီဘၣ် အကစၢ်နီဝဲ auto drone မ့ၢ်နီၤ ခံဘ့ၣ် ဒီးအဝဲဒၣ်လဲၤတီၢ်ဝဲဒၣ်ဒီးမ့ၣ်ပိၢ်ဒီးလဲၤမၤပိၢ်ထီၣ်ဝဲဒၣ်တိၤန့ၣ် ဒီးအတၢ်န့ၣ်မၤဝဲဒၣ်ဒီး အမၤပိၢ်ထီၣ်တိၤန့ၣ်ဒီး မ့ၢ်မၤဒီးမၤဝဲလၢလီၤပှီၤကၢ်တိၤကၢ်ကျီလၢလဲၤတသ့က့ၤတသ့လၢနီတစဲးဘၣ်ဒီး ဘၣ်တ့ထီၣ်ဝဲလၢအသီနီၤ အမၤဝဲကဲန့ၣ် တမ့ၢ်ယဲဘၣ် အဝဲလဲၤမၤဝဲဒၣ်ဒီးမၤဒၣ်ဝဲမၤပှံၢ်ထီၣ်ဝဲဒၣ်ပှၤသးမ့ၢ်နီၤ အတၢ်ဟးဂီၤမီၤတစဲးတမှဲးနီၤ ကဘၣ်ဘှီဘၣ်ဝဲတစဲးတမှဲးလီၤ ဒိၣ်ဒိၣ်မုၢ်မုၢ်ဘၣ် အတၢ်ဟးဂီၤတပှဲၤသိးလၢမဲာ်ညါတဝီဘၣ် အနီၢ်ကီၢ်န့ၣ် အကဘၣ်မၤဝဲဒၣ်န့ၣ် အကဘၣ်မၤဝဲဒၣ်လၢ တိၤလၢလံာ်မ့ၣ်အူတိၤတဘိန့ၣ်နီၤ ဘၣ်မနုၤလံာ်မ့ၣ်အူတိၤန့ၣ် အဝဲဒၣ် Russia တီလဲၤတီက့ၤဝဲဒၣ်ကါထဲအကါသုး ကယဲၢ်မ့ၢ်တၢ်ဒုးတၢ်ပီးတၢ်လီသ့ၣ်တဖၣ်န့ၣ် သသုးသ့ၣ်မနုၤသ့ၣ်န့ၣ် အဝဲလ့လိာ်ဝဲဒၣ်ကျဲ လၢလံာ်မ့ၣ်အူတိၤတဘိန့ၣ်လီၤမ့ၢ်နီၤ အဃိန့ၣ်နီၢ်ကီၢ်န့ၣ် ကဘၣ်လဲၤမၤဝဲဒၣ်တၢ်တဘိန့ၣ် တမၤဘၣ် မၤဝဲလၢပှၤလ့လိာ်ကျဲတဘိ ဒီးတၢ်ဟးဂီၤဒီးတစဲးတမှဲးဒီး အဝဲမၤပှံၢ်ထီၣ်ဝဲဒၣ် Russia သး အဃိသတးန့ၣ်ဒီး တိၤတဘိန့ၣ် ဟီဒုဒၣ် Putin တဲဝဲဒၣ် စးထီၣ်လၢ Putin ကဲဝဲဒၣ် Russia ကီၢ်ခိၣ်နီၤ အဝဲဟံးန့ၢ်ဝဲဒၣ် Crimea ဖဲ2014 ဒီး 4 နံၣ်ဝံၤအလီၢ်ခံဖဲ 2018 န့ၣ် အဝဲ Putin တ့ထီၣ်ဝဲဒၣ်တိၤတဘိန့ၣ်နီၤ မ့ၢ်ဝဲဒၣ်တိၤလၢထီကတၢၢ်တဘိလီၤ လၢအဝဲဒၣ် Russia ကီၢ်မိၢ်ပှၢ်လဲၤဃီၤဆူ Crimea နီၤ အန့ၣ်တဘိ ဒီးအဝဲဒၣ် Ukraine မၤဟးဂီၤဝဲဒၣ်တိၤန့ၣ် တမ့ၢ်တၢ်တဘိန့ၣ်ဘၣ် လၢအဝဲတဘိန့ၣ် Crimea လဲၤဆူ Kherson နီၤ Crimea လဲၤဃီၤဒီးဆူ Ukraine ကီၢ်မိၢ်ပှၢ်တဘိစ့ၢ်ကီး ဖဲအပူၤကွံာ်တအါလါဒံးဘၣ်န့ၣ် ဝဲဒၣ် Storm Shadow လၢအဝဲဒၣ် အဲကလံးဆှၢနီၤ တိၤဖးဒိၣ်တခါန့ၣ် ခးလီၤပှီၤစ့ၢ်ကီး အဃိသတးန့ၣ်ဒီး အဝဲန့ၣ်န့ၣ် တညီလၢၤဘၣ်နီၤ နကွၢ်လၢအဝဲခးဝဲဒၣ်တိၤဟးဂီၤတခါန့ၣ် အဲၣ်ဒိးယတဲဒၣ်လဲၤလူဒီး ယတၢ်ဂီၤမူတဖျါဘၣ် တတဲသ့ၣ်နီၣ်အနီတဂၤ တဲမးတဲလံအီၤဒုး အဝဲအံၤနီၤ အဝဲအံၤ တိၤတခါသုကွၢ်ဝဲဒၣ်ဟးဂီၤန့ၣ် တမ့ၢ်လၢဟးဂီၤပသံးထဲန့ၣ်ညါဘၣ်နီၤ ဒီး Putin သးပှံၢ်တၢ်န့ၣ် Putin မၤဝဲကလဲၣ်နီၤ နၤကအုဒီတနၤနီၤ န့ၣ် အဝဲခးတပျုာ်ဝဲဒၣ်တၢ်နီၤ ဆှၢခးဝဲဒၣ်ကျိဖးဒိၣ်မ့ၢ်ဂ့ၤ ခးဃီဝဲဒၣ် drone မ့ၢ်ဂ့ၤ ခးတၢ်လဲၤလူလီၤနီၤ ခးဝဲဒၣ်ပီၣ်လဲၣ်ကၢၢ်ခိၣ်လၢ Odesa တတီၤနီၤ ဒီးလၢအဝဲဒၣ် ကွၢ်လၢအဝဲဒၣ် Ukraine ပီၣ်လဲၣ်ကၢၢ်ခိၣ်ဘူးဝဲဒၣ်ဖဲ ပီၣ်လဲၣ်သူဖဲန့ၣ်မ့ၢ်နီၤ ခးဝဲဒၣ်ဒီးတဲဝဲဒၣ်သ့န့ၢ်ဝဲဒၣ် Ukraine အသိ သိန့ၣ် တဲဝဲဒၣ် အတၢ်န့ၣ် ပကတဲလဲၣ် 40000 တၢ်နီၤ သိလၢအဝဲဒၣ် Ukraine သူအီၤဝဲဒၣ်လၢတၢ်လဲၤတၢ်က့ၤဧါ လၢကါသိဧါ မနုၤမတၤသ့ၣ်တဖၣ်မ့ၢ်နီၤ Russia သံကွံာ်ဝဲဒၣ်အသိန့ၣ် 40000 တၢ်န့ၣ်လီၤ. ဖးအါဖိညါနီၤ ဒီးအန့ၣ်အန့ၣ်န့ၣ်ဒီး ခးလီၤတၢ်လီၢ်တဘျုးတီၤ ခးလီၤစ့ၢ်ကီးတၢ်လၢ Zaporizhzhia နီၤ အဝဲ Mariupol တၢ်လီၢ်တဘျုးတီၤဒီး အဝဲဒၣ်ပှၤသဝီဖိ လၢ Mariupol န့ၣ် ခးဝဲဒၣ်န့ၣ် ပှၤသံတဂၤ ဒီးပှၤဘၣ်ဒိစ့ၢ်ကီးဝဲဒၣ်တဘျုးဂၤ န့ၣ်လီၤ. အဝဲန့ၣ်န့ၣ် ပနၢ်ဟူဘၣ်လၢလီၤတံၢ်လံနီၤ ဘၣ်မနုၤအဃိလဲၣ်တၢ် အဝဲခးတၢ်တဘျီန့ၣ် နဘၣ်အိၣ်ခိးကနၣ်က့ၤလၢ Russia ကခးခိၣ်ခံဒါလီၤ. လၢအပူၤကွံာ် မဟိကအုဒ်သိးယတဲန့ၣ် လါ October အပူၤ2022 န့ၣ် အဝဲ Ukraine ခးဟးဂီၤဝဲဒၣ်တိၤတဘီလီၤန့ၣ် တၢ်တဘျီ Ukraine မ့ၢ်တအၢၣ်လီၤဝဲလၢသးမၤဘၣ်န့ၣ် အဝဲခးတပျုာ် ဒီးတဘျီညါ Ukraine အၢၣ်လီၤဝဲဒၣ်မ့ၤ Ukraine မၤလီၤ Ukraine ခးဝဲဒၣ်လီၤ. အဃိသတးန့ၣ်ဒီး Russia က့ၤခးတပျုာ်ဝဲဒၣ်မနၤန့ၣ် ဒီတနၤလီၤနီၤ. ဒီး တဂၤဂၤလၢတဲဝဲဒၣ် သးခးလီၤတဲာ်တၢ် တဂၤဂၤလၢတဲသးခးဒီသဒၢန့ၢ်လီၤ မ့ၢ်ဧါ, တဂၤဂၤလၢတဲသးဒီသဒၢန့ၢ် တဂၤတဲသးခးန့ၢ် တဂၤတဲသးသ့န့ၢ် မနုၤမတၤသ့ၣ်ညါဘၣ် စိးပြးနီၤ. ဒီး သူဝဲဒၣ် Iran အ drone တဲဝဲဒၣ် Ukraine ဝဲဒၣ် Russia ပျဲလီၤဝဲဒၣ် drone 24 ဘ့ၣ် လၢအသူဝဲဒၣ် Iran အ drone ခါန့ၣ်မ့ၢ်နီၤ Shahed ခါန့ၣ် ဘၣ်ဆၣ်သနာ်က့ဒီး Ukraine ဒၣ်သးခးလီၤတဲာ် ကၠီဝဲဒၣ်လီၤတဲာ်နီတဘ့ၣ်ဘၣ်တဲဝဲဒၣ် ဘျီဒုန့ၣ် အဂုၤအဂၤစ့ၢ်ကီး ခးဃီဒီးကျိဖးဒိၣ်တဲဝဲဒၣ် Russia န့ၣ် သူဝဲဒၣ်ကျိဖးဒိၣ်လၢအတၢ်ဘျၢဂ့ၤမးတဲဝဲဒၣ်. အဃိသတးန့ၣ်ဒီး သးပှၢ်တၢ်မ့ၢ်နီၤ သးပှၢ်တၢ်န့ၣ် ခးပျုၤဝဲဒီနၤလီၤ. ဘၣ်ဆၣ်သနာ်က့ Ukraine တဲဝဲဒၣ်ခးလီၤတဲာ်န့ၢ်ဝဲဒၣ်ခဲလၢာ်လီၤ. နာ်က့ဒီးလီၤတဲာ်ဘၣ်ထံပူၤကီၢ်ပူၤ အဂၤအဂီၢ်ဒီးအိၣ် ဒ်သိးပတဲန့ၣ်နာ်က့ဒီး အဝဲဒၣ်သ့ဝဲဒၣ် Russia Ukraine အသိးန့ၣ် အတၢ်လွံၢ်ကလးန့ၣ်လီၤ. ဒီးပှၤကၢၢ်ခိၣ်ဖဲန့ၣ်န့ၣ် ကဘီသန့တတီၤ ဖဲန့ၣ်တဲဖျါဝဲဒၣ်မ့ၢ်နီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤကၣ်က့ၤဝဲဒၣ် Ukraine နီၤ. အဃိသတးန့ၣ် အဝဲ Ukraine န့ၣ် အတနၢၤတၢ်ဘၣ်နီၤ. အတနၢၤတၢ်ဘၣ်ဒီး အမ့ၢ်သးမၤဒီး မၤစ့ၢ်ကီးလၢစုကၢ်ခီၣ်ကၢ်တဘျီဃီမ့ၢ်နီၤ. ဒ်သိးပတဲန့ၣ် အမၤဒီးဝဲဒီး အတၢ်န့ၣ်တမ့ၢ်လၢအဘၣ်ဒိဒီး Russia ထဲန့ၣ်ညါဘၣ်နီၤ. ဟးဂီၤလီၤဒ့ခံဒီၣ်ဃီၤလီၤတစဲးတမှဲၤလီၤန့ၣ် အဝဲဒၣ် Putin ဖံးကဒံဖံးကဒါန့ၣ် လဲၤတၢ်တၢ်လီၢ်ဃီန့ၣ် မ့ၢ်သိးယဆိကမိၣ်မ့ၢ်နီၤ မ့ၢ် နကီၢ်အကစၢ်ဒုးကတိၤဒိဝဲဒၣ်လီၤပှီၢ်ခံဘိလၢာ်လီၤ နာ်က့အတၢ်တအိၣ်ထီၣ်ယဲၢ်ဘၣ်နီၤ. အတၢ်တန့ၢ်ဘၣ်တၢ်ပိာ်က့ကလီၤ တက့တခီကဲလီၤ တၢ်သူကလီၤ drone ခါန့ၣ်မ့ၢ်နီၤ drone ကဘီခါန့ၣ်ဒၣ် တၢ်မ့ၢ်ပိၢ်န့ၣ် မ့ၢ်လၢန့ၢ်အါထဲန့ၣ်ညါဘၣ်. အဃိသတးန့ၣ်ဒီး နာ်က့န့ၣ် မၤဝဲဂ့ၤတၢ် Ukraine န့ၣ် ဂုာ်ကျဲးစၢးမၤလဲၤထီၣ်လဲၤထီဝဲဒၣ် drone ကါမ့ၢ် drone ကဘီမ့ၢ် drone လၢမူကပိာ်လိၤနီၤ အကစၢ်ဂုာ်ကျဲးစၢးမၤထီၣ်ဝဲလဲၤလိၤဒ်သိးဒီးတၢ်ပှ့ၤကဘၣ်တၢ်လၢာ်ဘူၣ်လၢာ်စ့ၤစှၤမ့ၢ်နီၤ. အန့ၣ်ဒီး Putin ဟီဒုဒၣ် အကစၢ်တဲဝဲဒၣ်သးဂုာ်ကျဲးစၢးထီၣ်ဝဲဒၣ်သးတိၤတဘိအံၤနီၤ Russia ထီၣ်ကီၢ်ခိၣ်ဖဲလဲၣ်ဂၤဖဲလဲၣ်ဂၤန့ၣ် အဝဲတတ့ထီၣ်ဝဲဒၣ် တမၤတၢ်မၤနၢၤဖးဒိၣ်ဖးမုၢ်ယဲနီတဂၤဘၣ်မ့ၢ်နီၤ. Putin မၤန့ၢ်ဝဲဒၣ် Crimea တဘ့ၣ်လၢ Ukraine တၢ်ထီၣ်န့ၢ် 2014 ဒီးတ့ထီၣ်ဝဲဒၣ်တိၤတဘိန့ၣ်လၢ 2018 ဒီးအတၢ်လၢာ်ဘူၣ်လၢာ်စ့ၤန့ၣ် အိၣ်ဝဲဒၣ် အမဲရကၤ dollar န့ၣ် အကကွဲၢ်3700ညါ အဃိန့ၣ် ပလဲၤမၤတၢ်ကန့ၣ်အဲၣ်ဘၣ်ဒီး အဝဲဒၣ်သးခိၣ်မ့ၢ်လီၤမ့ၢ်တဲန့ၣ်နီၤ အလဲၤက့ၤဆှၢလၢဆၢက့ၤသုးအမနုၤတၢ်ခဲလၢာ်ခဲဆ့န့ၣ် ကျဲတဘိအံၤလီၤနီၤ. န့ၣ်လၢပနၢ်ဟူဘၣ် တၢ်မၤကၣ်က့ၤဝဲဒၣ်အိၣ်ထီၣ်ဝဲဒၣ်န့ၣ်လီၤ. ဒီးအါန့ၢ်န့ၣ်တကးဒံးဘၣ်နီၤ တဲဝဲဒၣ် Putin ဆှၢလီၤကဒီးဝဲဒၣ် အဂၤတကလီၢ် အဂၤတကလီၢ်န့ၣ် ဆူကိးဝဲဒၣ်မုၢ်ထီၣ်ကလံၤစိး တၢ်လီၢ်လၢ Kharkiv တၢ်လီၢ်လၢ Kharkiv န့ၣ် အမ့ၢ်အဘူးလၢပီၣ်လဲၣ်သူးပၤပၤနီၤ ဒီပုၢ်ဝဲၢ် လၢ Kharkiv န့ၣ် အဝဲက့ၤဘူးဃီၤလၢဝ့ၢ်ခိၣ် အဘူးဃီၤလၢ Belarus ကီၢ်လၢနခီပၤန့ၣ်နီၤ အဝဲတမ့ၢ်လၢပီၣ်လဲၣ်လၢအံၤခီပၤဘၣ် က့ၤထီၣ်လၢခိၣ်ဒီပၤ ဒီးဖဲဖဲန့ၣ် အဝဲ ဆှၢဃီၤဝဲဒၣ်သုးအဂၤတကလီၢ် ဒီးကါထဲးအကါမနုၤအကါမတၤဒီဒူၣ်ဒီထၢနီၤ အကွဲးဝဲဒၣ်အိၣ်ဖဲဖဲတခါ ယကဃုစၢကွၢ်ဒ်နီၤ အိၣ်ဒီဒူၣ်ဒီထၢဖဲဖဲအံၤန့ၣ် ယတထံၣ်လၢၤဘၣ် လၢသ့ၣ်ညါလၢၤဘၣ် ဒီးလၢတၢ်တန့ၣ်အဃိန့ၣ်နီၤ အဝဲဒၣ် Ukraine ပာ်ဖျါဝဲဒၣ်မ့ၢ်နီၤ လၢ Ukraine တၢ်ကစီၣ်ပာ်ဖျါဝဲဒၣ် ဘၣ်ဆၣ်သနာ်က့လၢ အဝဲ Russia တခီပၤဒီး ပတနၢ်ဟူဘၣ်လၢ Russia တဲဖျါဝဲလီၤတံၢ်လီၤဆဲးဘၣ်. လၢအမဲာ်ညါတဘျီဒ်န့ၣ် အဝဲ Ukraine တဲဝဲဒၣ် Russia သုးဃီၤဝဲဒၣ် အသုးပှဲၤကလီၢ်ပှဲၤကလီၢ်လၢခံလီၤဒ်န့ၣ် Russia တၢ်ကစီၣ်အၢၣ်လီၤဝဲမ့ၢ်နီၤ မ့ၢ်တဘျီညါအံၤဟီဒ်န့ၣ် အဝဲ လၢပကတဲလၢ Ukraine တခီပၤပာ်ဖျါဝဲဒၣ်နီၤ ဆှၢဃီၤအါထီၣ်ဒီးအသုးအဃိန့ၣ်န့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ကတဲာ်ကတီၤထီၣ်ဝဲဒၣ် Russia အသးအသီတဝီနီၤ ကမူၤတၢ်မူနီၢ်လီၤနီၤ အဝဲတၢ်ဒုးဒုးကဝံၤန့ၣ် တလိၣ်ဆိကမိၣ်ဒီးဝဲနီၤ လၢအကနၤထီၣ်လီၤနီၤ အသုးသံဒီဒူၣ် ဘၣ်ဒိဒီဒူၣ်ဘၣ်ဆၣ်န့ၣ်န့ၣ် အတၢ်သီဟဲဒံးဒီဒူၣ်ဒီထၢဒီးဆှၢအါထီၣ်ဝဲဒၣ်ဒံး အဝဲန့ၣ် အတၢ်ကတီၤထီၣ်သးအသီတဝီလၢကက့ၤဟံးက့ၤဝဲဒၣ်တၢ်လီၢ်လၢ Kharkiv ဒီပုၢ်ဝဲၢ် တၢ်လီၢ်လၢ Kharkiv န့ၣ်နီၤ ယတမၤဃးဟီၣ်ခိၣ်ဂီၤနီတဘ့ၣ်ဘၣ် မ့ၢ်အအိၣ်စၢ်ဖဲလဲၣ် ကၠီခိၣ်ဂီၤမ့ၢ်အိၣ်ယကနဲၣ်ပၠးသု တၢ်လီၢ်လၢ Kharkiv န့ၣ် အဘူးထီၣ်ဝဲဒၣ်လၢဝ့ၢ်ခိၣ် Kyiv အပူၤကွံာ်န့ၣ် Russia ဟံးန့ၢ်ဝဲ မၤလဲၤမၤက့ၤလၢလီၢ်ခံန့ၣ် Ukraine ကဟံးက့ၤဝဲန့ၣ်ဧါ Ukraine က့ၤထီၣ်တၢ်လီၢ်န့ၣ်အဃိသတးခဲကဲန့ၣ် Russia ကက့ၤဟံးကဒီးဝဲဒၣ် တၢ်လီၢ်တဖၣ်န့ၣ်လီၤနီၤ တၢ်လီၢ်သ့ၣ်တဖၣ်န့ၣ်လီၤ. အဃိန့ၣ်တဝံၤဒံးဘၣ်နီၤ ဒီပုၢ်ဝဲၢ် တၢ်ဒုးတဝံၤဒံးဘၣ် အဝဲန့ၣ်တၢ်ဟူးတၢ်ဂဲၤလၢပနၢ်ဟူဘၣ် ဘၣ်ဃးဒီး Russia Ukraine အတၢ်ကစီၣ်တၢ်ပိာ်ထွဲတခါအံၤလၢတၢ်မၤကၣ်က့ၤ ဒီးတၢ်ဆှၢထီၣ်အါထီၣ်ဝဲဒၣ်အသုးသ့ၣ်တဖၣ်န့ၣ်ဒီး တၢ်စုတၢ်ကဝဲၤကျိဖးဒိၣ်လၢအကယၤကါထဲးလၢအခိၣ်ကယၤန့ၣ်လီၤ. တၢ်ဝဲန့ၣ် မ့ၢ်အကမၤတၢ်မနုၤလဲၣ်န့ၣ် ပဒွးဘၣ်လီၤ. ဒီးအါန့ၢ်အန့ၣ်န့ၣ် ပိာ်ထွဲထီၣ်ခံလၢသုးဝ့ၢ်ကနၢၤနီၤ ဒီပုၢ်ဝဲၢ် ပကတဲလိာ်သးဒီးသုးဝ့ၢ်ကနၢၤတခါနီၤ သုးဝ့ၢ်ကနၢၤန့ၣ် ခဲကဲကဲကဒီးခံဖုကဒီးနီၤ ဝ့ၢ်ကနၢၤခံဖုလီၤလီၤ. ဘၣ်ဆၣ်သနာ်က့ ဝ့ၢ်ကနၢၤလၢ Putin တၢ်တဖု ဒီးဝ့ၢ်ကနၢၤလၢ Prigozhin တဖုဒီး ဒ်သိးပတဲန့ၣ် ဝ့ၢ်ကနၢၤလၢ Prigozhin တဖုန့ၣ် အဝဲလဲၤအိၣ်ဝဲဒၣ်လၢ Belarus အကီၢ်ပူၤနီၤ အပူၤကွံာ်န့ၣ် လဲၤအိၣ်ဝဲဒၣ်သုးကျိၤတဘိ ဒီးတနံၤညါတၢ်ကစီၣ်ပာ်ဖျါဝဲဒၣ် ဟဲထီၣ်ညီခဲဘၣ်မဲာ်နီၤ အါထီၣ်ဝဲဒၣ် troop တၢ်လၢ troop န့ၣ်သုးကျိၤယၤ သုးကျိၤနီၤ သ့ၣ်ညါဘၣ်ကိးလၢပှၤကညီကျိာ်တဘၣ်ဘၣ်ယဲ ပတဲယဲဃဲအံၤသးပ့ၤနီၣ် troop ဟါမးနီၤ ခဲလဲၤအါထီၣ်ကဒီးဝဲဒၣ်ခံဘိ လဲၤဃီၤဝဲဒၣ်ဆူ Belarus အကီၢ်ပူၤန့ၣ်လီၤ. မ့ၢ်အကလဲၤမၤတၢ်မနုၤလဲၣ်နီၤ အဒုးန့ၢ် Putin တၢ်ဒီးတမ့ၢ်လၢၤက့ဘၣ်မ့ၢ်ဧါ Putin တဟံးအီၤလၢ Prigozhin အဖှဲးတရၢန့ၣ် အဝ့ၢ်ကနၢၤသုးဒူၣ်န့ၣ်နီၤ လဲၤ emigrate ဝဲဒၣ်လၢတၢ်လီၢ်တဖၣ်အံၤ သုပှၤဆီဝဲဒၣ်လီၢ်ဖဲလၢကံၣ်ညါ ဒီးအဃိသတးန့ၣ်ဒီး နာ်က့န့ၣ် အဝဲဒၣ် Belarus န့ၣ် တူၢ်လိာ်ဝဲဒၣ်ဒီး မ့ၢ်ဝဲဒၣ်တၢ်ဒီသဒၢထီၣ်ဝဲဒၣ်လၢ Belarus အဂီၢ်ဖးဒိၣ်ညါနီၤ အဝဲဒၣ်စဲးဝဲဒၣ်သုးဝ့ၢ်ကနၢၤတဒူၣ်အံၤ အကံၢ်အစီဒိၣ်မး သိၣ်လိဝဲဒၣ်အပှၤမ့ၢ်နီၤ အဃိသတးန့ၣ် ဘၣ်ဆိကမိၣ်နီၤ အဝဲဒၣ်ဘၣ်ဆိကမိၣ်တထံၣ်ဒီးလၢဝ့ၢ်ကနၢၤသုး Prigozhin တဖုအံၤ လၢအတလဲၤကဲဝဲဒၣ် Putin အပျဲၢ်ဘၣ် တက့ၢ်အိၣ်ဒီးအဖိအမါဘၣ် လီၢ်ကအီၣ်လၢလ့န့ၣ် ဘၣ်လဲၤအိၣ်ဝဲဒၣ်ဆူ Belarus န့ၣ်နီၤ မ့ၢ်လဲၤမၤတၢ်မနုၤလဲၣ်နီၤ သုးကျိၤတဘိခံဘိ ကၠီဒီးကါဒီဒူၣ်ဒီထၢနီၤ အဝဲ သုးကျိၤတၢတဘိန့ၣ် လဲၤဒီးကါအခိၣ်န့ၣ် 109 ခိၣ် တဲဝဲဒၣ် ခံကျိၤတကျိၤန့ၣ် 99 ခိၣ် ဒီးလၢအဂၤန့ၣ် အိၣ်ဒီဒူၣ်ဒံးန့ၣ် တၢ်စုတၢ်ဝဲၤလဲၤတဘျုးကယၤညါနီၤ တဲဝဲဒၣ်န့ၣ် အဃိသတးန့ၣ်ဒီး အဝဲန့ၣ် ပကကွၢ်မ့ၢ်အကလဲၤဒုးစၢၤပူတ့ၢ်တၢ်လၢ မ့ၢ်အကလဲၤဒုးစၢၤဒီးမတၤတဂၤတၢ်လဲၣ် ပတသ့ၣ်ညါလၢၤဘၣ်နီၤ ကဲသုးနာ်က့အီၤန့ၣ် ဟီဒုး ဟးဒုးလိ ဟးဒုးလဲအီၣ်သးတၢ်လီၢ်တဘျုးပူၤညါမ့ၢ်နီၤ ပှၤမ့ၢ်ငါဖဲလဲၣ်ဖဲလဲၣ်ဒီး အကလဲၤလီၤ နာ်က့ဒီးအိၣ်ဝဲလီၢ်ဒုးတဘၣ်လၢၤဘၣ်လၢ Russia ပူၤန့ၣ် ကဘၣ်လဲၤအိၣ်က့ၤဝဲဒၣ်လၢ အဝဲဒၣ် Belarus ကီၢ်ပူၤန့ၣ်လီၤ. ဒီးမ့မ့ၢ်လၢ Wagner တဖုဒီး လၢအအိၣ်တီၢ်ဝဲဒၣ်လၢ Putin အကီၢ်ပူၤ လၢ Russia ကီၢ်မိၢ်ပှၢ်ပူၤဒီးအိၣ်က့ၤဝဲဒၣ်လၢ Russia အပဒိၣ်တၢ်ပၢဖီလာ်တရၢန့ၣ် ဟီဒုးန့ၣ် ဝံၣ်နၢၤကလီၤ. အဃိန့ၣ် ဒ်သိးလၢသုးခိၣ်မဟါကအံၤတဲမဟါန့ၣ် Sudoy ဂၤန့ၣ်မ့ၢ်နီၤ အဝဲ grey hair ဂၤန့ၣ် ပာ်ပာ်ထီၣ်န့ၣ် အိၣ်လီၤဆီဆီတဖုဒီး အန့ၣ်ဖုအီၤန့ၣ် ကဘၣ်ဒုးတၢ်လၢ Putin အဂီၢ် အဃိသတးန့ၣ် အဝဲတၢ်ဆူးတၢ်ဆဲးယဲၢ်နီၤ သုးအဝဲဒၣ်ဝံၣ်န့ၣ်ဒီးအိၣ်က့ၤဒီးခံဖုကဒီးခဲခဲနီၤ တၢ်ကစီၣ်ပာ်ဖျါဝဲဒၣ်န့ၣ် ဘီဒ်န့ၣ် ဘၣ်ဃးဒီး Russia Ukraine တၢ်ကစီၣ်န့ၣ် ပကတဲလိာ်သးအိၣ်ပှဲၤန့ၣ်လီၤနီၤ. အဝဲဒၣ် တိၤလီၤပှီၤ Russia ခးကၣ်က့ၤ ခးဆၢက့ၤ နီၢ်ဘျီရှဲအါထီၣ်ဝဲဒၣ်အသုးနီၤ တၢ်ဒီဒူၣ်ဒီထၢစုကဝဲၤမတၤ အဃိန့ၣ် တၢ်မၤဆါဝဲဒၣ် Putin အသးဒိၣ်မးမး အဃိန့ၣ် Putin ကမၤမူနီၢ် ဒီး Putin အိၣ်ကတဲာ်ကတီၤထီၣ်အသးလံန့ၣ်လီၤ. န့ၣ်တခါ တၢ်ကစီၣ်ပာ်ဖျါဝဲဒၣ် ဒီးပကလဲၤဝဲဒၣ်တၢ်ကစီၣ်လၢခိၣ်တီလၢအဂၤနီၤ က့ၤဒၣ်လၢကဲး အအံၤတခါန့ၣ် ကတဲန့ၢ်လိာ်သး တၢ်ဂ့ၢ်ဘၣ်ဃးဒီးခဲအံၤန့ၣ် South Korea ဒီးအမဲရကၤ အတၢ်မၤသကိး ဒီး South Korea န့ၣ် အိၣ်ဝဲဒၣ်ဒီး nuclear ပၢဘၣ်ဝဲဒၣ် nuclear ခီဖျိသးလၢ အဝဲဒၣ်အမဲရကၤဟ့ၣ်လီၤအီၤ ကဘီထံလာ်တီဒီး nuclear န့ၣ် ဟးဆှၣ်တၢ် လဲၤတုၤဃီၤလၢထံကၢၢ်ခိၣ် ဟး အဖီခိၣ်န့ၣ် နဆိကမိၣ် Russia မ့ၢ်ဂ့ၤ တရူးမ့ၢ်ဂ့ၤ ဒီး North Korea မ့ၢ်ဂ့ၤန့ၣ် တၢ်ဒုၣ်ဒါဒၢန့ၣ်မ့ၢ်နီၤ သးတမံဘၣ်. မ့မ့ၢ်လၢဒ်သိးလၢဖုခီၣ် Philippines ကျါန့ၣ် တတဲနီတမံၤဘၣ်. တမ့ၢ်အဝဲသ့ၣ်အီၤတမ့ၢ်ဒုၣ်ဒါလိာ်သးဘၣ်မ့ၢ်နီၤ တၢ်ဘၣ်ယိၣ်တအိၣ်ဘၣ် လီၤဆီဒုၣ်ဒါသ့ၣ်တဖၣ်န့ၣ်လီၤ. တၢ်ဟူးတၢ်ဂဲၤသ့ၣ်တဖၣ်န့ၣ်န့ၣ် အဝဲဒၣ်မၤပှဲၤထီၣ်ဝဲဒၣ် ပကတဲလဲၣ် ခီဖျိသးလၢ အတၢ်ဟ့ၣ်လီၤဝဲဒၣ် South Korea အ submarine ကဘီထံလာ်တီ nuclear န့ၣ်န့ၣ် အမဲရကၤတဲဝဲဒၣ်တမ့ၢ်လၢပမၤသကိးတၢ်ဖံးတၢ်မၤဘၣ်ဃးလၢ nuclear ဒီး South Korea တမ့ၢ်ဘၣ်. ဒ်သိးပတဲလီၤဝဲ အမဲရကၤန့ၣ် အဝဲဒၣ်အသိၣ်အမှံၤလၢအတၢ်ကဲဘျုးကဲဖှိၣ် အသိၣ်အမှံၤကီၢ်တဘ့ၣ်ဘ့ၣ်လၢအ benefit မ့ၢ်အိၣ်လၢဖီခိၣ်န့ၣ် အဲၣ်ဝဲဂ့ၤမး ကွၢ်ထွဲဝဲဂ့ၤမးနီၤ ကဟုကယာ်ဝဲကနါလီၤ ဒ်အအၢၣ်လီၤအသိးန့ၣ် မၤဝဲဒၣ်ကနါလီၤ. South Korea န့ၣ် တၢ်ကဲဘျုးကဲဖှိၣ်အိၣ်ဝဲဒၣ်ဒီဒူၣ်လၢအမဲရကၤအဂီၢ်စ့ၢ်ကီး ဒီးဒ်န့ၣ်အသိး Taiwan နာ်က့န့ၣ် မ့ၢ်ကီၢ်ရ့ဒိၣ်တဘ့ၣ်လၢ အမဲရကၤအဂီၢ်စ့ၢ်ကီး အဃိသတးန့ၣ်ဒီး အမဲရကၤ cover ကနါလီၤ. ဒီးလၢတၢ်ဟူးတၢ်ဂဲၤ ပကတဲန့ၣ်မး ပီၣ်လဲၣ်သ့ၣ်တဖၣ်န့ၣ်မ့ၢ်နီၤ အကပၤကပၤဖီခိၣ်န့ၣ်နီၤ ပှၤအိၣ်ခံဖု တဘၣ်လီၤသးဘၣ်ဒ်သိးပတဲ အန့ၣ်တဖု အန့ၣ်တဖု ဒုၣ်ဒါဖီခိၣ်န့ၣ်နီၤ ပကနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ် ခဲခဲအံၤန့ၣ် အဝဲ တရူးဒီး Russia ပာ်ဖှိၣ်လိာ်သး ကဒုးလိဒီးတၢ်အသီတဝီ ဖဲဖုခီၣ်အပီၣ်လဲၣ်တခွံၣ်တခီၣ်ဖဲန့ၣ်န့ၣ် ကသူဝဲဒၣ်ကဘီထံ ကသူဝဲဒၣ်ကဘီယူၤ ကသူဝဲဒၣ်ကဘီထံလာ် submarine က့ၤ နီၤ တရူးဒီး Russia နီၤ ကမၤဝဲဒၣ်မူနီၢ်ဒီးတၢ်ဟူးတၢ်ဂဲၤန့ၣ် ပသ့ၣ်ညါပတတဲလၢအဂ့ၢ်လၢၤဘၣ် ပသ့ၣ်ညါထီဘိလီၤနီၤ ဘၣ်ဃးဒီးမ့ၢ်တၢ်မၤဆဲးအဲး တၢ်မၤပျးလိာ်သး တၢ်ထီဒါလိာ်သးဒီးအမဲရကၤဒီး South Korea တခွံၣ်တခီၣ်န့ၣ်မ့ၢ်နီၤ ဒီးယုၢ်ဒီပျဲၤဖဲန့ၣ်န့ၣ် ဒီးနာ်က့တၢ်လၢအလီၤဆီန့ၣ် အိၣ်ဝဲဒၣ်တခါဖဲလၢ အိၣ်ဝဲဒၣ်တခါလၢ တရူးတဲဝဲဒၣ်မ့ၢ်နီၤ အမဲရကၤအိၣ်ဒီးတၢ်ရဲၣ်တၢ်ကျဲၤလၢကဆှၢလီၤဝဲဒၣ် မ့ၣ်ပိၢ်လၢထံလာ် မ့ၣ်ပိၢ်နာ်က့အိၣ်မ့မ့ၢ်က့နီၤ မ့ၣ်ပိၢ်ထံလာ် တၢ်လၢမ့ၣ်ပိၢ်ထံလာ်ညါ အဝဲလီၤစဲၤဖျၢၣ်ဖျၢၣ်ဖျၢၣ်မ့ၢ်နီၤ အဝဲတဲဝဲဒၣ်လၢ ကဆှၢလီၤဝဲဒၣ် ဝးဝးလၢ Taiwan မ့ၢ်နီၤ ဒ်သိးပတဲနီၤ အဝဲဒၣ်အမဲရကၤအဲၣ်ဘၣ်ဝဲဒၣ် Taiwan အဖီခိၣ်န့ၣ် ကဒီသဒၢဝဲဒၣ် Taiwan အဂီၢ်န့ၣ် ကဆှၢလီၤန့ၢ်ဝဲဒၣ် မ့ၣ်ပိၢ်လၢထံလာ်န့ၣ် တမ့ၢ်အထီၣ်ဘီလၢထံဖီခိၣ်ဘၣ် ဒီပုၢ်ဝဲၢ် အိၣ်လၢထံလာ်န့ၣ် စုၣ်လီၤအသးမ့ၢ်နီၤ စုၣ်လီၤအသးန့ၣ် တဂ့ၢ်ဃီ အဝဲအစုၣ်လီၤသးယိာ်ထဲလဲၣ်န့ၣ် အစုၣ်လီၤသးန့ၣ် အယိာ်န့ၣ် တုၤသိးဝဲဒၣ်လၢ submarine ယူၤ ယူၤကျဲမ့ၢ်နီၤ ကဘီထံလာ် ဟးဝ့ၤဝီၤအ level မ့ၢ်နီၤ တ level ထီဖဲဖဲန့ၣ်လီၤ. အဝဲန့ၣ်န့ၣ် အဃိန့ၣ် တရူးတဲဝဲဒၣ်တညီဘၣ် အဝဲ အဃိသတးန့ၣ် ခဲခဲန့ၣ် တရူးန့ၣ် ဘၣ်မၤလိအသး သိၣ်လိဝဲဒၣ်အပျဲၢ်လၢ ပီၣ်လဲၣ်သ့ၣ်တဖၣ်န့ၣ် ဘၣ်ဃးလၢ တၢ်ထုးထီၣ်ဝဲဒၣ်မ့ၣ်ပိၢ်လၢထံလာ်သ့ၣ်တဖၣ်န့ၣ် ကဲလဲၣ်ကဲလဲၣ် ကဘၣ်ဒီသဒၢကဲလဲၣ် ကဘၣ်မၤဟးဂီၤကဲလဲၣ် ကဘၣ်ဃုထံၣ်ကဲလဲၣ်မ့ၢ်ဧါ အဃိသတးန့ၣ်ဒီး အဝဲတရူးတညီဘၣ်အဃိန့ၣ် ဘၣ်သိၣ်လိဝဲဒၣ်အပျဲၢ်န့ၣ်လီၤ. တရူးန့ၣ် ဘၣ်ဃးလၢ သုးထံသုးခိၣ်ဖးကနၤညါက့ၤ ဖးဂ့ၤညါက့ၤ နာ်က့ဒုးသ့ၣ်ညါဘၣ်နီၤ မ့ၢ်အကညးန့ၣ်ကီး အမဲရကၤစဲးအဒိးတဘၣ်ဘၣ်န့ၣ်ဒုး နာ်က့ဒီး အဝဲတဲဝဲဒၣ်လၢတၢ်ကစီၣ်ကဲကဲန့ၣ် ဖီခိၣ်လၢအမ့ၢ်အိၣ်ဒီးတၢ်ရဲၣ်တၢ်ကျဲၤလၢကဆှၢလီၤဝဲဒၣ်မ့ၣ်ပိၢ် အဃိန့ၣ်ဒီး အဝဲဒ်သိးပတဲန့ၣ်နီၤ အဝဲမ့ၣ်ပိၢ်ပျးဝဲဒၣ်ပိၢ်စၢ်မၤသးယဲၢ်မ့ၢ်နီၤ အဝဲဒၣ် submarine န့ၣ် ယူၤလၢထံလာ်နီၤ ဘၣ်ဆၣ်သနာ်က့ဒီး အဝဲကဘီထံလာ် ကဘီထံလာ်ဝဲဒၣ် sorry မ့ၣ်ပိၢ်တရၢန့ၣ် ကစဲးလီၤသးထံလာ်ဖျၢၣ်ဖျၢၣ်ဖျၢၣ် ကဝးတရံးဝဲဒၣ် ပကတဲလဲၣ် ကဝးတရံးဝဲဒၣ် Taiwan န့ၣ်လီၤ. နဘၣ်စဲးလီၤမ့ၢ်ယိာ် နစဲးလီၤတယိာ်ဒီးကဘီ တၢ်ဖီခိၣ်ဟးထီၣ်ဟးလီၤဟးတီဝံစိာ်တၢ်ဆၢစုဘှဲယံတရဲဘျးဝဲမ့ၢ်ဧါ. အဃိန့ၣ် လၢအယိာ်ထီၣ်တကဲးန့ၣ် ကဘီလၢအလဲၤသံန့ၣ် အိၣ်ဝဲဒၣ်ကဘီထံလာ်လီၤ စၣ်မရ့လီၤ. အဝဲန့ၣ်တညီဘၣ်နီၤ ပှၤထံဒိၣ်ကီၢ်လဲၢ်အတၢ်ဖံးတၢ်မၤတၢ်ဟူးတၢ်ဂဲၤတၢ်ကူၣ်တၢ်ဆး နာ်က့ဒီး မ့မ့ၢ်လၢအမဲရကၤတခီပၤဒီး ပတနၢ်ဟူဘၣ်လၢအတဲက့ၤတၢ်နီတမံၤတဘၣ် ဘၣ်ဃးလၢတရူးတဲဝဲဒၣ်အမဲရကၤကလဲၤဆဲးလီၤဝဲဒၣ်မ့ၣ်ပိၢ်ထံလာ် ဝီဝးလၢ Taiwan တခါန့ၣ်ဒီး အဝဲသ့ၣ်နၢ်ဟူက့ၤအဃိဒီးတူၢ်လိာ်သးတၢ်န့ၣ် မ့ၢ်အမဲရကၤခီပၤဒီးတဟဲက့ၤတဲနီတမံၤဘၣ် မ့ၢ်အဝဲဒၣ်တရူးတဲတၢ်န့ၣ် မ့ၢ်အမ့ၢ်ကီးတမ့ၢ်ကီး ပတနၢ်ဟူဘၣ်နီတမံၤတဘၣ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ် လဲၤကဒီးဆူတၢ်ကစီၣ်အဂၤတခါ ပိာ်ထွဲထီၣ်အခံလၢ အခါန့ၣ် ကကဲဝဲဒၣ်ဒ်လၢအဂၤတခါနီၤ ဒီပုၢ်ဝဲၢ်အဝဲ တနံၤညါအံၤန့ၣ် တၢ်ကစီၣ်ဖျါဝဲဒၣ်လၢ Kim Jong Un န့ၣ် North Korea နီၤ အမဲရကၤသုးအိၣ်တဂၤ အဂီၤလၢအိၣ်ဒီးဖဲလဲၣ် ပတပာ်ဖျါအဂီၤဘၣ်ဖဲ အမဲရကၤသုးအိၣ်တဂၤမး အဝဲဒၣ်လဲၤဟး tourist မးနီၤ ဒ်သိးပိၢ်စၢ်န့ၣ် ဟးကသုၣ် ပှၤဟး tour န့ၣ် အါတက့ၢ်ပှၤဟးဝဲဒၣ်တဖှဲးတဖှဲးဒ်သိးလၢ ပှၤဟးဒီဖှဲးတရၢန့ၣ်မးနီၤ တမ့ၢ်လၢ ပှၤဟးတဂၤတဂၤဘၣ် ပှၤဟးဒီဖှဲးလၢအဝဲသ့ၣ် ပှၤဟးဒုးပၠးတၢ်လီၢ်တီၤတီၤတီၤတကျးတမ့ၢ် အဝဲလဲၤနီၤ အဝဲလဲၤဘျီဒုး တၢ်န့ၣ်သ့သ့ဘၣ်ဘၣ်အလဲၤလဲၤဘျီဒုး အလဲၤဝဲနုာ်လီၤစၢ ဘၣ်မနုၤဃိလဲၣ် တၢ်လၢ North Korea South Korea န့ၣ် အဆၢန့ၣ် အကဲဟီၣ်ခိၣ်လီၤမးနီၤ ဘၣ်ဆၣ်သနာ်က့ဖဲန့ၣ် သဝီ ဝ့ၢ်အိၣ်ဝဲဒၣ်တဖျၢၣ် ဝ့ၢ်တဖျၢၣ်န့ၣ်ဟီဒုးန့ၣ် ပှၤပာ်ပနီၣ်ဃာ်ဝဲဒၣ်အဆၢလၢ အမ့ၢ်ဝဲဒၣ် North Korea ဒီး South Korea ဟီၣ်ခိၣ်အဆၢ ဒီးအိၣ်ဝဲဒၣ်ဒီး sea အိၣ်ဝဲဒၣ်ဒီး line အိၣ်ဝဲဒၣ်ဒီးတၢ်ကျိၤလၢပှၤဒိးဝဲဒၣ်အဆၢနီၤ အဃိသတးန့ၣ်ဒီး နခီၣ်မ့ၢ်လဲၤယီၢ်ဘၣ်လၢအဝဲ North Korea အခီၣ် ဟီၣ်ခိၣ်န့ၣ် တဘၣ်တဲလၢဒီဂၤတနံၤဂီၤလီၤ နခီၣ်တခီလီၤန့ၣ် အဝဲန့ၣ်ကမၤတၢ်သိၣ်တၢ်သီလီၤ illegal လီၤန့ၣ် နဘျါလီၤနီၤ ပှၤဂၤမ့ၢ်ဖီၣ်နၤန့ၣ် ကိညါဒ် မ့ၢ်ဘၣ်လၢ North Korea ဖီၣ်နၤ တလီၤဆီဒီးပယီၤဖီၣ်နၤဘၣ်နီၤ အဝဲန့ၣ်ဟဲက့ၤဘၣ်က့ၤဒ်လၢအမူတစှၤလီၤ ဒီးအဃိန့ၣ်န့ၣ် အဝဲလဲၤဖီၣ်ဖီၣ်ဘၣ်လၢအမဲရကၤသုးတဂၤ ဒီးတၢ်သံကွၢ်အိၣ်ထီၣ်ဝဲဒၣ်ဒီး ဘၣ်လီၤအမဲရကၤသုးဒီး တအိၣ်လၢသုးတၢ်လီၢ်ဘၣ်လဲၤလူၤအဝဲ ဟးဒီးထိရံးဘၢဘၢလီၤ လဲၤစံၣ်လၢအဝဲဒၣ် North Korea အကီၢ်ကဒီး မ့ၢ်ဧါ ဘျီဒုန့ၣ် မၤလဲၤမၤက့ၤတၢ်ကစီၣ်ဟူထီၣ်ဘျီဒုဒီး ဖဲဖဲန့ၣ် အမဲရကၤခိၣ်နၢ် နသ့ၣ်ညါလီၤတၢ်လၢအမဲရကၤန့ၣ် အဝဲသ့ၣ် protect ဝဲဒၣ်ထံဖိကီၢ်ဖိမ့ၢ်နီၤ သုးမ့ၢ်ဂ့ၤ ပှၤသဝီဖိမ့ၢ်ဂ့ၤ မ့ၢ်ဘၣ်တၢ်ဖီၣ်န့ၢ်အီၤလၢကီၢ်တဘ့ၣ်ဘ့ၣ်တဂၤဂၤန့ၣ် အဝဲသ့ၣ်ဂုာ်ကျဲးစၢးလူၤက့ၤဝဲဒၣ်မ့ၢ်နီၤ ဂုာ်ကျဲးစၢးလူၤထူၣ်ဖျဲးက့ၤဝဲဒၣ်အသးသမူဖဲတၢ်သ့အိၣ်ဒီးအီၤမ့ၢ်နီၤ ဒီးအဝဲ အခီၣ်ထံးခါဒီးအဟးဟီဒုန့ၣ် ပှၤဆိကမိၣ်သးလၢ tourist လီၤ ပှၤမုၢ်ဆ့ၣ်မုၢ်ဂီၤလီၤ ကၤဆ့ကၤယိယိလီၤမ့ၢ်နီၤ ဘၣ်ဆၣ်သနာ်က့ဒီးအဝဲ မၤလဲၤမၤက့ၤပှၤဖီၣ်အုးလီၤ စံးစံးအကဲက့ၤလၢသုးဒီး အဝဲန့ၣ်ဒ်တၢ်ဘၣ်ဝဲဒၣ် အဝဲ Kim Jong Un သးပှဲၤသူၣ်ပှဲၤသးလီၤနီၤ အဝဲန့ၣ် ကဟံးဝဲဒၣ်ပှၤတဂၤအံၤဒီး ကပာ်ဝဲဒၣ်ဒ်သိးလၢ အဝဲဒၣ်တၢ်ဂ့ၢ်မိၢ်ပှၢ်တခါလၢ အဝဲကဒိးကံၣ်ဝဲဒၣ်အမဲရကၤနီၤ ကဂဲၤဝဲဒၣ်အမဲရကၤတခါန့ၣ်လီၤ. မၤတၢ်လီၤ နသုဟဲလၢယကီၢ်ပူၤ တၢ်မဲာ်ချံဟးမ့ၢ်မနုၤမတၤမ့ၢ်ဧါ မၤလဲၤမၤက့ၤဘျီဒု တၢ်ကစီၣ်လၢဒု အဝဲဒၣ်အမဲရကၤတခီပၤဒီးသုးတခီပၤန့ၣ် အဝဲကဲသုးစိးဒီးအဝဲဒၣ်သုးခိၣ်နၢ်သ့ၣ်တဖၣ်န့ၣ် ဘၣ်ဟံးထီၣ်မူဒါဒီး ဘၣ်ဃုလ့ၣ်လၤက့ၤဝဲဒၣ်သ့ၣ်အပှၤတဂၤဒၣ် အကဲသုး နာ်က့န့ၣ် ခီဖျိသးလၢအအိၣ်လၢသုးအပူၤဒီးအမၤကမၣ်တၢ်သိၣ်တၢ်သီ အမၤဝဲဒၣ်တၢ်ခီတဂၤဟးဒိၣ်ဟးတီၢ်ပှၤညီမ့ၢ်နီၤ အဃိသတးန့ၣ် ပှၤဒုးအိၣ်ဘှံးအီၤ ပှၤဒုးအိၣ်ဘှံးအီၤလၢခီပညီသုးတစိၢ်တလီၢ် ဒီးဖဲလၢပှၤဒုးအိၣ်ဘှံးဆၢကတီၢ်ဒီး အဝဲစံၣ်ဖျိး အစံၣ်ဖျိးလီၤဒီး အလဲၤဖဲလဲၣ်ဖဲလဲၣ် ပှၤတသ့ၣ်ညါအိၣ်တ့ၢ်ခံသ့ အဝဲဟဲပၢၢ်ထီၣ်လၢတၢ်ကစီၣ်ပူၤ ဟဲဖျါထီၣ်အဝဲလဲၤဖျိကဒီးလၢ အဝဲလဲၤဟးလိာ်ကွဲဒီးလၢအဝဲ North Korea South Korea လီၤဒီး တၢ်န့ၣ်တမ့ၢ်လၢအလဲၤကမၣ်ဝဲဘၣ်ဘၣ်နီၤ သဲးသဲးလၢအလဲၤစံၣ်ဝဲနုာ်လီၤပံၣ်ကၠါလၢ အဝဲ North Korea ကီၢ်န့ၣ်နီၤ ဘၣ်ဖဲန့ၣ်ဒီး အဝဲဒၣ်တၢ်ကစီၣ်ပဲာ်ထံနီၤဖးဝဲဒၣ်တနီၤနီၤတဲဝဲဒၣ်လၢ တၢ်န့ၣ်မ့ၢ်အသးဆါဝဲဒၣ်အမဲရကၤအဃိန့ၣ် အအဲၣ်ဒိးလဲၤစံၣ်ဝဲဒၣ်လၢ North Korea အကီၢ်ပူၤ ကီၢ်ပူၤဒီး အဲၣ်ဒိး betray ဝဲဒၣ်အမဲရကၤဟီနီၤ ဘၣ်ဆၣ်သနာ်က့လၢသုးခိၣ်သုးနၢ်တဖၣ်လၢအမဲရကၤတဲဝဲဒၣ် တမ့ၢ်ယဲန့ၣ်ဘၣ်မ့ၢ်နီၤ သးနာ်လၢတမ့ၢ်ယဲန့ၣ်ဘၣ် ဒီးအဝဲဒၣ် ဘၣ်ယိၣ်ဘၣ်ဘှီဝဲတၢ်ဒိၣ်မးလၢအသုးတဂၤအံၤ အသုးဖိတဂၤအံၤအဂီၢ်န့ၣ်လီၤ. အဝဲဒၣ်မ့ၢ်သုးဖိ ဘၣ်ဆၣ်န့ၣ်အိၣ်တၢ်ကမၣ်ပူၤ ပှၤဖီၣ်အီၤပှၤဟံးတၢ်ကမၣ် ဘၣ်ဆၣ်န့ၣ် အစံၣ်ဖျိး အစံၣ်ဖျိးလဲၤဖျိလၢန့ၣ် နာ်က့န့ၣ် ကလဲၣ်ကလဲၣ်ဘၣ်လူၤလီၤနီၤ အဝဲဒၣ်ကဲအမဲရကၤစိဒီးအဝဲ နပျဲၢ်ဘၣ်လူၤလီၤ ဒီးဖဲဖဲန့ၣ် အဝဲတၢ်ဘၣ်ပှဲၤဝဲဒၣ် Kim Jong Un အသးနီၤ အဝဲဒၣ်ကဖီၣ်တံၢ်ဝဲဒၣ်ပှၤတဂၤအံၤ ပှၤတပျဲအီၤဒံးဘၣ် ပဆိကမိၣ်သးလၢပှၤတပျဲညီညီဘၣ် ဒီးသုးခိၣ် Lloyd Austin နီၤ ဘျုးဂၤညါလၢအမဲရကၤန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးတၢ်ဂ့ၢ်တခါအံၤဒီး မ့ၢ်တၢ်လၢအဘၣ်ယိၣ်ဘၣ်ဘှီဝဲဒၣ်ဒိၣ်မး ဘၣ်မနုၤအဃိလဲၣ် လၢအပူၤကွံာ် 2016 န့ၣ် North Korea န့ၣ် အဝဲဖီၣ်န့ၢ်စ့ၢ်ကီးဝဲဒၣ်အမဲရကၤသုးတဂၤစ့ၢ်ကီး ပိၢ်စၢ်ကဲအံၤလီၤ. ဖီၣ်န့ၢ်ဝဲဒၣ်န့ၣ် ဒုးအိၣ်ဝဲဒၣ်လၢထီၣ်ပူၤန့ၣ် အဝဲဒၣ်ဆၢတဲာ်ဝဲဒၣ်အနံၣ်န့ၣ် 15 နံၣ် ဖဲလၢအအိၣ်ဝဲတဲလၢ 15 နံၣ်တဂ့ၤ ဖဲလၢအအိၣ်လၢထီၣ်ပူၤအဆၢကတီၢ်န့ၣ် တၢ်ဒိဒိထီၣ်ထီၣ် မ့ၢ်လၢအဝဲဒၣ်ဒ်သိးလၢထီၣ်နလဲၤအိၣ်ယိယိ ပှၤမၢလီၤနမၤတၢ်အ့ၣ်တၢ်ဆံၣ် သူၣ်ကီၤဖံးထိးတမ့ၢ်ယဲန့ၣ်ဘၣ်နီၤ အဝဲဒိဝဲတီၢ်ဝဲ ကမၤဆါဝဲဖးရၤညါနီၤ ဘျီဒုန့ၣ် ပှၤဂၤန့ၣ်အိၣ်လၢထီၣ်ပူၤ တပှဲၤဘၣ် နာ်က့ပှၤပျၢ်က့ၤအီၤမ့ၢ်နီၤ ပှၤပျၢ်က့ၤအီၤဘျီဒု ပှၤပျၢ်က့ၤအီၤလၢအမဲရကၤ ဘၣ်ဆၣ်သနာ်က့ ဟဲက့ၤလၢအမဲရကၤန့ၣ် ကဲခိၣ်မၤလၢာ်လံ ကျၢၤထံကျၢၤငိကျၢၤတၢ်နီတမံၤလၢၤ တလီၤဂာ်လၢ ပှၤခူပှၤကညီဘၣ်မ့ၢ်နီၤ အဝဲန့ၣ် လၢပနၢ်ဟူဘၣ် အဝဲဒၣ် တကျၢၤထံကျၢၤငိလၢၤဘၣ် ဒီးဖဲန့ၣ် ပှၤဆဲးကွၢ်က့ၤအခိၣ်နူာ်တၢ် နပှၤအမဲရကၤဖိမ့ၢ်ဧါ ဟဲက့ၤတုၤလၢနကီၢ်ဒီး ပမၤနၢ် medical check ပှၤဆဲးမ့ၢ်အခိၣ်နူာ်မၤတကီၢ်တၢ် အသူၣ်အကလံၣ်ဂ့ၤတကီၢ် လၢအိၣ်လၢန့ၣ်မ့ၢ်အီၣ်ဘၣ်ကီၢ်တၢ်ဂ့ၤဧါ မ့ၢ်ပှၤဒိအတီၢ်ဆံးဧါမ့ၢ်ဧါ တဂ့ၤဝဲနီတခါလၢၤဘၣ်န့ၣ်နီၤ တဂ့ၤဝဲနီတခါလၢၤဘၣ်န့ၣ် အဝဲန့ၣ်ဘၣ်သ့ၣ်ညါပှၤမၤဖးနး ဝဲဒီး အိၣ်ဝဲဒၣ်အိၣ်မူဝဲဒၣ်ဟဲက့ၤတုၤလၢအမဲရကၤကီၢ်ပူၤ အိၣ်မူလီၤန့ၢ်ပှဲၤသီလဲၣ် ယဲၢ်သီဒီးဃုသီဒီးသံလီၤနီၤ သံလီၤအဃိန့ၣ် လီၤဂာ်ဒ်သိးလၢမ့ၢ်သံလၢ North Korea ကီၢ်ဒီးကဘၣ်မၤဘူၣ်ဝဲဒီး ကဘၣ်ခူၣ်လီၤဝဲဒီးဟီၣ်ခိၣ်ကကတံာ်လီၤအဃိန့ၣ် ဆှၢန့ၢ်က့ၤဝဲဒၣ်အမဲရကၤဒီး ယဲၢ်သီဃုသီဒီးအမဲရကၤဘၣ်မၤဘူၣ်ထီၣ်ဝဲလၢကီၢ်န့ၣ် အဝဲန့ၣ်တခါအဖီခိၣ်န့ၣ် အဝဲအံၤန့ၣ် တၢ်ကစီၣ်တဲဝဲဒၣ်လၢ တၢ်ဘၣ်ပှဲၤဝဲဒၣ်ခံကၠီအုအသး ကဖီၣ်န့ၢ်ဝဲဒၣ်ပှၤအမဲရကၤသုးဂၤအံၤ ဘှၢဘှၢလီၤနီၤ တပျၢ်က့ၤဝဲဘၣ် နာ်က့အမဲရကၤခိၣ်နၢ်တဂုာ်ကျဲးစၢး ကျဲၤတၢ်အဂ့ၤကတၢၢ်လၢကဒုးထူၣ်ဖျဲးထီၣ်က့ၤဝဲဒၣ်အသုးဖိတဂၤအံၤ ဘၣ်ဆၣ်သနာ်က့ဒုး အဝဲဒၣ်ခံကၠီအုဒုးကသူဝဲဒၣ်ပှၤတဂၤအံၤလၢ အဝဲဒၣ် ခီပညီ နမ့ၢ်လီၢ်ကီၢ်က့ၤနပှၤတဂၤအံၤ နမ့ၢ်အဲၣ်ဒိးဟံးက့ၤဝဲဒၣ်နသုးတဂၤအံၤန့ၣ် နကဘၣ်မၤဒ်သိးယတဲနၤမ့ၢ်ဧါ ကွၢ်လၢခံကၠီအုဘၣ်သးဃ့မနုၤမတၤန့ၣ် ဒ်သိးလၢအမဲရကၤကအၢၣ်လီၤ ဒီးကမၤန့ၢ် အခီပညီကဆံးဆီၣ်ဝဲဒၣ်လၢပှၤတဂၤအံၤမ့ၢ်နီၤ ဖီၣ်ဃာ်ဝဲဒၣ်န့ၣ် ဖီခိၣ်န့ၣ် ယဆိကမိၣ်သးလၢပှၤတဂၤအံၤအဃိဒီးပှၤတဂၤအံၤသးသမူအဃိဒီး ခံကၠီအုမ့ၢ်ဃ့လၢ nuclear နာ်က့ ယဆိကမိၣ်သးလၢအမဲရကၤတထီဒါနီၤ မ့ၢ်ဃ့ဝဲလၢအဂုၤအဂၤဒီး အမဲရကၤမ့ၢ်ဘၣ်ထီလဲဒံးထီလဲသ့ဒံးနီၤ မ့ၢ်ဆိကမိၣ်မ့ၢ်သ့ၣ်နီၣ်ထီၣ်က့ၤလၢအဝဲ Russia ကီၢ်ပူၤဖီၣ်န့ၢ်ဝဲဒၣ် ပှၤမၤတၢ်ကစီၣ်ဖိသုး ပှၤမၤတၢ်ကစီၣ်ဖိန့ၣ် အိၣ်လၢထီၣ်ပူၤတဘျုးနံၣ်လံနီၤ အဝဲဒၣ် Russia ဃ့တၢ်လၢအမဲရကၤနီၤ အမဲရကၤကန့ၢ်က့ၤဝဲဒၣ်အပှၤတဂၤအဂီၢ်န့ၣ် တုၤခဲခဲန့ၣ် အမဲရကၤမး မၤထူၣ်ဖျဲးဝဲဒၣ်အပှၤလၢအိၣ်ဝဲဒၣ် Russia ကီၢ်ပူၤ ပှၤမၤတၢ်ကစီၣ်ဖးဒိၣ်တဂၤ သးပ့ၤနီၣ်မံၤလံ တမၤဝဲဘၣ်မ့ၢ်နီၤ အဃိန့ၣ် ဒ်န့ၣ်အသိးလၢသုးသးစၢ်တဂၤအံၤစ့ၢ်ကီးဒီး ခံကၠီအုကဃ့တၢ်လၢဒိၣ်မုၢ်ဒီးကထီလဲသုး ဆိသးအမဲရကၤတမၤယဲၢ်ဘၣ်နီၤ မ့ၢ်တၢ်လၢအမ့ၢ်လီၤမၢ်ဒီးကမၤဝဲဒံးအသးနီၤ ကဲလဲၣ်ကဲလဲၣ်ဟီဒုဒီး ပက keep update နီၤသး ဘၣ်ဃးတၢ်ကစီၣ်တခါအံၤ ဘၣ်မနုၤဃိလဲၣ်ဒ်သိးယတဲန့ၣ်နီၤ နလဲၤဘၣ်ထီၣ်လၢကီၢ်အဂၤတကိညါန့ၣ် နလဲၤဘၣ်ထီၣ် Korea န့ၣ် အဝဲန့ၣ် အဝဲဒၣ်နဟဲက့ၤဘၣ်ဒုး အဝဲစှၤတၢ်မုၢ်လၢ်စှၤ နမ့ၢ်ဟဲက့ၤဘၣ်သ့ၣ်သီခံသီကသံလီၤ ပှၤကဒိနၤတီၢ်နၤမ့ၢ်နီၤ ကၢ်မးနီၤ ကၢ်မးခံကၠီအုအဖှဲးန့ၣ် တကလီကလးဘၣ်နီၤ ယဆိကမိၣ်ဆံးတန့ၢ်ဘၣ်နီၤ ဒူလၢတဘၣ်ကျိၤဘၣ်ကျဲဘၣ်မ့ၢ်န့ၣ် အဝဲန့ၣ်န့ၣ်နီၤ လၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ်လီၤ တဟါညါတၢ်ကစီၣ်အိၣ်ပှဲၤလီၤဒီပုၢ်ဝဲၢ် ယဆိကမိၣ်သးဒ်တအိၣ်လီၤတဲာ်နီတမံၤလၢၤဘၣ်နီၤ အဃိသတးန့ၣ် တၢ်ဒုးဒုးတဝံၤဒံးဘၣ်အီၤ အိၣ်တ့ၢ်ဒံးလၢတၢ်ဆှၢတၢ်အီၣ်တခါဒံးနၤ တၢ်ဆှၢယကတဲတစဲးဖိဒီပုၢ်ဝဲၢ် တဲစဲးဖိဘၣ်ဃးဒီးတၢ်ဆှၢတၢ်အီၣ်တၢ်ဂ့ၢ်ကီတခါန့ၣ်နၤ တဝံၤဒံးဘၣ် ဒီပုၢ်ဝဲၢ်ပှၤကျဲၤတန့ၢ်လၢၤဘၣ်နီၤ လီၤတံၢ်လံ ကဲလဲၣ်ကဲလဲၣ်န့ၣ် အဝဲဒၣ် Russia န့ၣ် တဆဲးမၤဝဲဒၣ် contract တၢ်ဆှၢတၢ်အီၣ်လၢၤဘၣ် ဒီပုၢ်ဝဲၢ်နီၤ သီယတဲန့ၣ် Ukraine မ့ၢ်ဝဲဒၣ်ကီၢ်လွံၢ်ဘ့ၣ်တဘ့ၣ်လၢ အဝဲဒၣ် ဒုးအိၣ်ထီၣ်ဝဲဒၣ်ဆှၢဝဲဒၣ်တၢ်အီၣ်လၢဟီၣ်ခိၣ်ဒီဖျၢၣ်မး top four ခဲခဲအံၤန့ၣ် Ukraine မ့ၢ်တဆှၢဘၣ်လၢတၢ်ချံတၢ်သၣ် ဒီးအဘုအကၠူၣ်သ့ၣ်တဖၣ်န့ၣ်ဘၣ်န့ၣ်နီၤ မတၤလၢဘုကၠူၣ်အမတၤသ့ၣ်တဖၣ်လၢၤဘၣ်န့ၣ်မ့ၢ်နီၤ ပှၤကညီလၢဟီၣ်ခိၣ်ချၢအကကွဲၢ်လွံၢ်ကယၤန့ၣ် ကလီၤဒိဝဲဒၣ်န့ၣ်လီၤ. ဘၣ်သ့ၣ်သ့ၣ်ဝဲ ပအိၣ်လၢ America Canada အံၤန့ၣ် ယံၤဒီးပှၤစဲးနီၤ အဃိန့ၣ် ပတကိညါဒ်လၢပှၤအိၣ်နၢ်ပၢၢ်ထံးလၢအီၣ်ညီနုၢ်တၢ်ကျါန့ၣ် လၢ်လၢ်အိၣ်မ့ၢ်နီၤ လၢ်လၢ်အိၣ်ဘၣ်မနုၤဃိလဲၣ်တၢ် ပှၤကညီအကကွဲၢ်လွံၢ်ကယၤ လၢဟီၣ်ခိၣ်ချၢအံၤန့ၣ် အဝဲဒၣ်ဟံးဝဲဒၣ်တၢ်အီၣ်တၢ်ချံတၢ်သၣ်သ့ၣ်တဖၣ်န့ၣ် နဆိကမိၣ်ဝဲဒီပုၢ်ဝဲၢ်နီၤ အဝဲဒၣ်ဒ်သိးပဲချံ ပဲမတၤကျါန့ၣ် ပှၤဒုးအိၣ်ထီၣ်ဝဲဒၣ်မတၤလီၤ ပဲထံဧါ မ့ၢ်ပှၤက့ၤတ့ထီၣ်မတၤလီၤ အိၣ်မ့ၢ်မ့ၢ်န့ၣ်ဧါ တမ့ၢ်ထဲနအီၣ်ပဲဒီးပဲတခါတမ့ၢ်ဘၣ် ပှၤက့ၤဒုးထီၣ်လၢကိၣ်ဧါ မ့ၢ်ပှၤဒုးကဲထီၣ်လၢတယါလိဧါ မ့ၢ်လၢယူၤထံဧါ အိၣ်ဒီဒူၣ်မ့ၢ်ဧါ ဒ်န့ၣ်အသိးလၢဘု မတၤလီၤ ဘုကၠူၣ်ဧါ မတၤလီၤ ပှၤဒုးကဲထီၣ်ကိၣ်ကမိၣ် ပှၤအီၣ်ကိၣ်ပိာ်မုၣ်န့ၣ်ဧါ တၢ်တကျၢၤန့ၣ်လီၤ အဝဲန့ၣ် အဝဲလဲၤတဆီတဆီ ကဲတၢ်ဂ့ၢ်ကီမ့ၢ်နီၤ ပှၤအီၣ်ကိၣ်ပိာ်မုၣ်ဒီးဘၣ်နးနး ပှၤအီၣ်ဒီးဘၣ်နးနးလီၤခဲန့ၣ် ဘၣ်ဆၣ်သနာ်က့ဒီး ပှၤကျဲၤလဲၤလိမ့ၢ်ကျဲၤန့ၣ်န့ၣ်သ့ၣ်ညါလၢၤဘၣ် ဒီးဖဲန့ၣ် Ukraine ကီၢ်ခိၣ်တဲဝဲဒၣ် တလိၣ်ဖူလဲၤဝဲဒၣ် Russia သးလဲၤလိၤဒီး Russia တဘီးက့ၣ်သးလဲၤလိၤမ့ၢ်န့ၣ်ဧါ တလိၣ်မၤဃုာ်ဘၣ်နီၤ ပကကျဲၤဒၣ်ပဝဲလၢပကျဲၤသ့လၢခီပညီ တပၣ်ဃုာ်ဝဲဒၣ် Russia ဘၣ်န့ၣ် Russia တမၤတမၤလၢၤဘၣ်ဆိ ပတဲဝဲဒၣ်မိၣ်သးထုးဟးထီၣ်သးန့ၣ် ထုးဟးထီၣ်ကဒါဝဲနီၤ ပကမၤတၢ်ပဝဲလၢမ့ၢ် Turkey ဧါ မ့ၢ်အဝဲဒၣ် Ukraine ဧါ UN တကျးအံၤလီၤမ့ၢ်နီၤ ပဃုကျဲ ဒီးညီဘၣ်နီၤ ပီၣ်လဲၣ်သူန့ၣ် Russia မ့ၢ်တဟံးန့ၢ်တၢ်ဘံၣ်တၢ်ဘၢစ့ၢ်ကီးဘၣ်န့ၣ်ဒီး ခဲက Russia ခးခးတၢ်ဒီး စုလီၤကျိဖးဒိၣ်ဘၣ်သ့ၣ်သ့ၣ်လီၤတၢ်အီၣ်ကျါန့ၣ် လဲၤတီတဘူၣ်က့ဘၣ်နီၤ နာ်က့န့ၣ် ကကျဲၤဝဲဒၣ်လၢခိတပၤနီၤ တီလၢပီၣ်လဲၣ်ပူၤမ့ၢ်တန့ၢ်ဘၣ်န့ၣ် တီလၢခိတပၤ တီလၢခိပၤန့ၣ် တၢ်ဂ့ၢ်ကီအိၣ်က့ တီလၢခိပၤန့ၣ် တန့ၢ်ပှဲၤသးဝဲဒၣ်လၢချံဘၣ် ဒီးအဝဲနတီလၢခိန့ၣ် နကဘၣ်လဲၤခီဖျိဝဲဒၣ်ကီၢ် Euro ကီၢ်လၢပသ့ၣ်ညါဝဲဒၣ် Romania ပလဲကီၢ်အိၣ်တၢ်ခံပူၤတရၢန့ၣ်မ့ၢ်နီၤ ဖဲ Ukraine အလီၢ်ခံတရၢန့ၣ် ဒီးအဝဲသ့ၣ်နာ်က့တဟ့ၣ်စ့ၢ်ကီးတၢ်ခွဲးတၢ်ယာ်ဘၣ် အဃိန့ၣ် တၢ်ကီတၢ်ခဲဒိၣ်မး ဒီး Ukraine နာ်က့ဒီးတဆါဘၣ်တၢ်လၢၤဘၣ်ဒီးတန့ၢ်စ့လၢၤဘၣ် ထံလီၢ်ကီၢ်ပူၤအိၣ်ဒီးတၢ်ဒုးတၢ်ယၤဘၣ် အဃိန့ၣ် တၢ်ကီတၢ်ခဲလဲၤလၢတၢ်မုာ်တအိၣ်နီတလိၣ်ဘၣ်နီၤ ဒီပုၢ်ဝဲၢ်နီၤ တခါန့ၣ် ပနၢ်ဟူဘၣ်နီၤ အဃိသတးန့ၣ် ကျဲၤမ့ၢ်တန့ၢ်ဘၣ်ဝဲဒၣ်ဒီးဟီၣ်ခိၣ်ချၢဒီး ပှၤနီၣ်ဂံၢ်ကကွဲၢ်400ဒီး ကဘၣ်ကွၢ်ဆၢၣ်မဲာ်တၢ်ဂ့ၢ်တခါအံၤ ဒီးပှၤလၢတရၢဒီးကဘၣ်ပှ့ၤအီၣ်လၢအပှ့ၤဒိၣ် ပှၤလၢ လၢပှ့ၤတန့ၢ်ဘၣ်ရၢလၢတကလီၤဒိၣ်လီၤ အန့ၣ်လီၤနီၤ အိၣ်တၢ်လီၢ်အဂၤတအိၣ်လၢၤဘၣ်နီၤ ဝဲဒၣ် comment ဖိ Hello, thank you ကနၣ်မုာ်မး တၢ်ဘျုးလီၤလၢနကနၣ်မ့ၢ်မုာ်နီၤ ကဲလဲၣ်ကဲပကထံၣ်လိာ်ကဒီးသးလၢလီၢ်ခံတမံၤတၢ်ကစီၣ်မ့ၢ်အဒုးသးန့ၣ်လီၤ တဟါညါဒီး ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.